ကျီဝၣ်ဘၣ်ကွၢ်လံ, ပကျီဝၣ်ဘၣ်ဖဲ 9 နၣ်ရံၣ် 10 နၣ်ရံၣ်လီၤ ဝၣ်ထီၣ်ပူၣ်ညါကွၢ်လံ, ဝၣ်လဲၤလဲၤလီၤနီၤ, ဝၣ်ခိၣ်နီၤအံၤ, ဝၣ်ခိၣ်ဖးဒိၣ်ဖဲတခိၣ်, ခိၣ်ဖးဒိၣ်, ဖးဒိၣ်ဖဲတခိၣ်နီၤ, ပကျီဝၣ်တနံၤညါပှၤလၢသၢဂၤ, သၢဂၤ, သၢဂၤ ပယီၤဝၣ်န့ၣ် လွံၢ်ဂၤ, ပယီၤဝၣ်လွံၢ်ဂၤနီၤ, ကဲပတၢ်တီထံကီၢ်မး, ဖဲကျီအိၣ်လၢကစၢၢ်ခိၣ်ဒီး ဘၣ်ဖဲအီၣ်မၤအီၣ်ညါလီၤနီၤ, လၢယဟဲကၠီၤဃဲၤ, ဃဲၤတဘ့ၣ်နီၤ, ယကျီဝၣ်မကီးန့ၣ်လံဘိ 15 လဲၣ်နီၤ, ဝၣ်ကုာ်ကုာ်ကျဲမး ဝၣ်ပကျီလၢတၢ်ကျဲဘၣ်ဆှီလီၤမး, ဘၣ်ဆှီလီၤလၢထံဒ်သိးထံဟဲလီၤထံကဲဘူး, တၢ်တဃူတခါကဲဘူး, မ့မ့ၢ်လၢအထီထီၣ်ကျဲဟီဒီး ပကဲပတီတၢ်မး, ပဒိပၠးထံလၢပမ့ၢ်မၤဟဲမကီးနီၤ ခဲခါပကျီဝၣ်လီၤမး, ပကျီဝၣ်လၢတၢ်မနုၤကီးလဲၣ် လၢထံကီၢ်, ပတီထံမး, တီထံနီၤ, တနံၤညါအံၤကျီဝၣ်ပှဲၤလဲၣ်, သၢဂၤ, သၢဂၤ, ကွၢ်ပၠးထီၣ်ကျီဝၣ်န့ၣ်ဆံးဒၣ်လီၤ, အန့ၣ်ဖးအါလံအီၤ, တလီၤဘၣ်ကျီလၢဘိန့ၣ်, လၢအကပၤဘိန့ၣ်ဒ်, တၢ်ဘိန့ၣ် မ့ၢ်ကျီဆိခိၣ်ဆဲးဆဲးန့ၣ် မ့ၢ်ကျီတဲာ်ဆိခိၣ်ဆဲးဆဲးန့ၣ် ဝဲမူနီၢ်ဂၤအံၤ, နီၢ်ဟူတၢ်ကစီၣ်မးကီး ပတဲလၢသံလံ ဟဲကိးနၤကိးဆၢလၢကစၢ်ဝဲဒၣ်လၢ ကိးလံ, တၢ်နံၤညါကျီဝၣ်ဒီနံၤလဲၣ်နီၤ, ကျီဝၣ်ဝံၤဘၣ်ယီၤဒီး, မုၢ်ဂီၤနီၣ်မ့ၢ်ဒၣ်လဲာ်အံၤ, တီၢ်ဒံးမ့ၢ်ဒံး, ပဟံၣ်အိၣ်ဘူးဖဲလီၤမးအံၤ, ပဟံၣ်အိၣ်ဘူးဖဲလီၤနီၤ, လီၤလံ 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 တၢ်အံၤလီၤ တၢ်အံၤလီၤ. ယီၤဝၣ်တဘိဆံးလဲၣ်န့ၣ်, ယီၤဝၣ်လံနီၤအံၤဒုး, ယီၤဝၣ်လံ. ဘၣ်ယီၤဒီးကျီဝၣ်ဝံၤလံ အိၣ်လၢဘၣ်ယီၤလီၤ, ယီၤဖိဝၣ်ဝၣ်တကၠိၢ်ဒီး, အိၣ်ဘှံးအိၣ်သါအီၣ်နၢ်စိးနၢ်ဒဲနီၤ, အံၤရဲၣ်နၢ်ခဲ လၢဆ့လီၤအံၤ, ထံကီၢ်မၤလဲၣ်ဒီး အကျီဝၣ်တၢ်ဘှံးတၢ်တီၤသးဘၣ်အီၣ်နၢ်ခိၣ်ဒီး, ဝၣ်ကဲဘူးလၢသ့ၣ်ခံကွၢ်ကျီသ့သ့ယၤဘၣ်, ထီၣ်မူနီၤ, မ့ၢ်တလီၤတကျဲၤလၢထံကျါန့ၣ် မ့ၢ်လံတံၢ်, မ့ၢ်လံတံၢ်လီၤတဲာ်ဒီး ပတလဲၤထၢထီၣ်နီတဂၤဘၣ်. ကျီလီၤဃုာ်ဒီးအန့ၣ်ခံဘိလၢာ်ဆွ့ ဖီၣ်ဃာ်နၤသ့ဝဲဒၣ်ဒ် ဖီၣ်ဃာ်လၢဖီခိၣ်ဘိန့ၣ်ဒီး ဝၣ်လီၤကွၢ်ဝၣ်ဝၣ်ဂီၢ်ဆံးဒၣ်လဲာ်အံၤ ကျီဝၣ်တဂီၤဒီးကၠိၢ်ဖိလီၤဒီးန့ၢ်ဖးရၤလံ, ထံကီၢ်, ယီၤဝၣ်မုာ်ဧါ, တကိၢ်ရၤတပ့ၢ်ယၤ, ဝၣ်န့ၣ်တပူၤလံဒီးလၢ ကၠိဖိကဲအီၤမ့ၢ်အီထံဟါလီၤခီဘၣ်ဟဲကျီဒံးတဲဝဲ, နၢ်ဟူဧါထံကီၢ်, နဟဲဒ်ယဲမ့ၢ်စံၣ်ဖျိးလဲၣ်, ပၢ်မၤလၢစံၣ်ဖျိးကွဲးဒ်, တၢ်ဖံးတၢ်မၤဒ်ဘၣ်မၤဒီးကပျၢၤဒီးကဝါမးနီၤ, အိၣ်လၢကစၢၢ်ခိၣ်န့ၣ် ဘၣ်ဖံးအီၣ်မၤအီၣ်ယဲလီၤနီၤ.